တနံၤညါယအဲၣ်ဒိးဒုးသ့ၣ်နီၣ်ထီၣ်လိာ်သးလၢကစၢ်ယ့ၣ်ၡူးခရံာ်န့ၣ် တဟဲသိၣ်လိအါထီၣ်ဒီးတၢ်ဘူၣ်တၢ်ဘါအသီတကလုာ် ဟဲဒုးအိၣ်ထီၣ်ဒီးတၢ်ဘူၣ်တၢ်ဘါအသီတခါယၤန့ၣ် မ့ၢ်ဘၣ်နီၤ religion ပကိးလၢ religion တၢ်တခါန့ၣ် ခီပညီ ဟီၣ်ခိၣ်ချၢတၢ်ဘူၣ်တၢ်ဘါကလုာ်ကလုာ် religion တခါတခါတခါနီၤ. ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်န့ၣ် သုပာ်သးယၤ အဝဲဟဲန့ၣ် ဟဲတဲဘၣ်ဒီးကစၢ်ယွၤအဘီအမုၢ် ကစၢ်ယွၤအဘီအမုၢ်. အဃိန့ၣ် ကစၢ်ယွၤလၢအတ့လီၤပှၤဟီၣ်ခိၣ်ဖိ, ကစၢ်ယွၤလၢအတ့လီၤမူခိၣ်ဟီၣ်ခိၣ် တ့လီၤနၤနၤယၤယၤပှၤဟီၣ်ခိၣ်ဖိ, ဆှၢလီၤဖိခွါကစၢ်ယ့ၣ်ၡူးခရံာ်ဘျီဒုး မၢဟဲတဲတၢ်သးခုကစီၣ်လၢ ဘၣ်ဃးဒီးကစၢ်ယွၤအဘီအမုၢ်. ဖဲလံာ်လူၤကၣ်အခိၣ် 4 ဆၢဖိ 43 န့ၣ် ဘၣ်ဆၣ်ဒီးအဝဲစံးဘၣ်အဝဲသ့ၣ်, ခီပညီ ကစၢ်ယ့ၣ်ၡူးခရံာ်စံးဘၣ်အဝဲသ့ၣ်, အဝဲသ့ၣ်အီၤဒုးပှၤဖဲဆၢကတီၢ်ဖဲန့ၣ်အခါန့ၣ်နီၤ, ယကဘၣ်စံၣ်တဲၤတဲလီၤတၢ်သးခုအကစီၣ်ဘၣ်ဃး ကစၢ်ယွၤအဘီအမုၢ်, သုထံၣ်ဧါ, ဘၣ်ဃးဒီးကစၢ်ယွၤအဘီအမုၢ်လၢဝ့ၢ်အဂၤတဖၣ်အပူၤစ့ၢ်ကီး. အဂ့ၢ်ဒ်အံၤ, ကစၢ်ယွၤဆှၢလီၤယၤ, ပၢ်ကစၢ်ယွၤဆှၢလီၤယၤ ကစၢ်ယ့ၣ်ၡူးခရံာ်တဲဒၣ်, လၢတၢ်တမံၤန့ၣ်အဂီၢ်လီၤ. ဘၣ်မနုၤဃိပဘၣ်တဲလၢတၢ်သးခုကစီၣ်လဲၣ်. ဘၣ်မနုၤဃိလဲၣ်, ဘၣ်ဃးဒီးကစၢ်ယွၤအဘီအမုၢ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပဟဲက့ၤ နုာ်အိၣ်ဘၣ်အံၤ ဟဲက့ၤကဲအံၤကစၢ်ယွၤအဖိ, ဟဲက့ၤနုာ်အိၣ်ဘၣ်အံၤလၢကစၢ်ယွၤအဘီအမုၢ်နီၤ. ပှၤဖဲလံာ်ယိၤဟၣ်ခိၣ် 1 ဆၢဖိ 12 န့ၣ်နီၤ, ပှၤဖဲဒၣ်ပှၤလၢတူၢ်လိာ်ဒီးနာ်ကစၢ်ယ့ၣ်ၡူးခရံာ်နီၤ, တူၢ်လိာ်ကစၢ်ယ့ၣ်ၡူးခရံာ်ဒီးနာ်ကစၢ်ယ့ၣ်ၡူးခရံာ်အမံၤန့ၣ် အဒုးကဲထီၣ်လၢကစၢ်ယွၤအဖိ. ဘၣ်မနုၤဃိလဲၣ်န့ၣ်နီၤ, ပှၤဟီၣ်ခိၣ်ဖိန့ၣ် ကစၢ်ယွၤတ့လီၤ နာ်က့ဟီဒုး မုၢ်တနံၤအဝဲလဲၤလၢကစၢ်ကျဲလၢာ်ကၠီ ဘၣ်မနုၤဃိလဲၤလၢကစၢ်ကျဲလီၤတၢ်, စးထီၣ်လၢနီၢ်အုၣ်စီၤအၤဒၣ်န့ၣ် အဝဲ အဃုထၢလၢအဲၣ်ဒိးလဲၤလၢကစၢ်ကျဲလံ. တၢ်ကစၢ်ယွၤန့ၣ်အကျဲ လၢအတီအလိၤန့ၣ်အိၣ်ဝဲ, နပှၤဟီၣ်ခိၣ်ဖိဒုးလဲၤလၢကစၢ်ကျဲဒၣ်ဝဲ တအဲၣ်ဒိးလဲၤလၢကစၢ်ယွၤအကျဲဘၣ်. မ့ၢ်ကစၢ်ယွၤအကျဲန့ၣ် မ့ၢ်မတၤလဲၣ်, ဘၣ်အိၣ်မူဒ်လဲၣ်, ဘၣ်ပိာ်ထွဲဒ်လဲၣ်. ယတဲနၤတၢ်တမံၤလၢ်လၢ်လၢနမ့ၢ်မၤလၢနကစၢ်ကျဲဒၣ်ဝဲဒီး နတဟဲက့ၤကွၢ်လၢကစၢ်ယွၤကလုၢ်ကထါအပူၤ လံာ်စီဆှံဘ့ၣ်အပူၤ, မ့ၢ်ကစၢ်ယွၤအကျဲအိၣ်ဒ်လဲၣ်, နဲၣ်ပှၤကျဲလၢပကဘၣ်အိၣ်မူဒ်လဲၣ်. နမ့ၢ် လံာ်စီဆှံဘ့ၣ် ယတကွၢ်ဘၣ်, ယကလဲၤလၢယကစၢ်ကျဲ ယတၢ်သ့ၣ်ညါနၢ်ပၢၢ်ဒၣ်ဝဲလီၤန့ၣ်, နပူထီၣ်ကစၢ်ယွၤလံ. အတလီၤဆီဒီးနီၢ်အုၣ်စီၤအၤဒၣ် သးဃုထၢလၢသး အန့ၣ်လီၤ. ကစၢ်ယွၤကျဲအီၤဒီးတဘၣ်အီၣ်ဝဲဒၣ်သ့ၣ်သၣ်ဝဲန့ၣ်ဘၣ်. ယဲဒၣ်ယဃုထၢယကစၢ်ကျဲ, ယကအီၣ်သ့ၣ်သၣ်ဝဲန့ၣ်, နဃုထၢနကစၢ်ကျဲန့ၣ် နပူထီၣ်ကစၢ်ယွၤလီၤ. ကစၢ်ယွၤန့ၣ်အိၣ်ဒီး အကျဲလၢအမ့ၢ်အတီဒၣ်ဝဲ အတ့လီၤနၤ, နကဲတၢ်ဘၣ်တ့ နနဲအီၤဒီး နမ့ၢ်ဃုထၢလၢနကလဲၤလၢနကစၢ်တၢ်ဘၣ်သး နကျဲဒၣ်ဝဲဟီဒီး နပူထီၣ်ကစၢ်ယွၤန့ၣ်, နမၤကမၣ်ဘၣ်ကစၢ်ယွၤ လၢတၢ်အံၤခါန့ၣ်အဃိန့ၣ် ပှၤဟီၣ်ခိၣ်ဖိကိးဂၤဒဲး လၢဟီၣ်ခိၣ်ချၢန့ၣ် မၤကမၣ်ဘၣ်ကစၢ်ယွၤ မၤကမၣ်ဘၣ်ကစၢ်ယွၤလၢဒၣ် ကစၢ်ယွၤဒီးတၢ်မ့ၢ်တၢ်တီကစၢ်ဒီး ဘၣ်တိတၢ်စံၣ်ညီၣ်ဝဲန့ၣ်, နာ်က့ဟီဒီးကစၢ်ယွၤတဘၣ်သးဒီးလၢ ပှၤဟီၣ်ခိၣ်ဖိလဲၤတုၤလၢတၢ်စံၣ်ညီၣ်နီတဂၤဘၣ်. ဘျီဒီးကစၢ်ယွၤ ဘၣ်ဟဲတူၢ်ဝဲဒၣ်တၢ်ကမၣ်လၢနၤနၤယၤအလီၢ်န့ၣ်, ဟဲတူၢ်တၢ်ကမၣ်လၢနၤနၤယၤအလီၢ်, တၢ်ကစၢ်ယွၤမ့ၢ်ပျဲထူၣ်ဖျဲးဘၣ်လီၤယကန့ၣ်ဟီဒီး ကစၢ်ယွၤတမ့ၢ်ကစၢ်ယွၤလၢအတီအလိၤလၢၤ, တၢ်ကိးလီၤသးလၢကစၢ်ယွၤလၢ အမ့ၢ်တၢ်အဲၣ်ကစၢ်, ဒီးအမ့ၢ်စ့ၢ်ကီး တၢ်တီတၢ်လိၤကစၢ်ဒီး အဲၣ်လံ, okay, ပှၤဒူၣ်အံၤပူထီၣ်ယၤ, နာ်က့ဟီဒီး တဘၣ်လဲၤတိတၢ်စံၣ်ညီၣ်နီတမံၤဘၣ်. အန့ၣ်ဘျီဒုဒၣ် တကဲတၢ်တီတၢ်လိၤကစၢ်လၢၤဒီး ဟီၣ်ခိၣ်ချၢမးဒၣ် နပူထီၣ်နမၤကမၣ်တၢ်သိၣ်တၢ်သီတၢ်ဘျၢခါခါလၢဟီၣ်ခိၣ်ချၢအံၤပာ်ပနီၣ်ဒၣ်, နဘၣ်လဲၤတူၢ်တၢ်စံၣ်ညီၣ်ဒီး လၢမူခိၣ်ဒၣ် အ standard ကစၢ်ယွၤအဘီမုၢ်အိၣ်စ့ၢ်ကီးဒီး အဝဲဒၣ် အကျဲဒၣ်ဝဲ, အဃိန့ၣ် ကစၢ်ယ့ၣ်ၡူး ဟဲတဲတၢ်သးခုကစီၣ်ဘၣ်ဃးဒီးကစၢ်ယွၤအဘီအမုၢ် ဘၣ်မနုၤဃိလဲၣ်န့ၣ် အဝဲဒၣ် ကစၢ်ယွၤပၢ်ကစၢ်ယွၤန့ၣ်န့ၣ် ဘၣ်သးဝဲဒၣ်လၢပှၤဟီၣ်ခိၣ်ဖိ ကိးဂၤဒဲးန့ၣ်န့ၣ် ကဟဲက့ၤ နအိၣ်အံၤလၢကစၢ်ယွၤဘီမုၢ်အပူၤ, ကျဲတဘိလၢနကဟဲက့ၤကဒါလၢ ပၢ်ကစၢ်ယွၤအအိၣ်န့ၣ်န့ၣ် ကျဲတဘိလီၤခီဖျိ ကစၢ်ယ့ၣ်ၡူးခရံာ်လီၤ. နဘၣ်အၢၣ်လီၤတူၢ်လိာ်လၢ ကစၢ်ယ့ၣ်ၡူးခရံာ်ဟဲတူၢ်တၢ်ကမၣ်လၢနလီၢ်ဝံၤလံ, ဟဲအုၣ်က့ၤခီၣ်က့ၤနၤ, နနာ်ကစၢ်ယ့ၣ်ၡူးခရံာ်အမံၤ, ဒီးကစၢ်ယ့ၣ်ၡူးခရံာ်ကဲထီၣ်က့ၤနကစၢ်စီၤပၤ, ဒီးနဟဲက့ၤ ပိာ်ထီၣ်က့ၤကစၢ်ယ့ၣ်ၡူးခရံာ်အခံ, ဟဲက့ၤဃုသ့ၣ်ညါက့ၤကစၢ်ယွၤအကျဲ, ကစၢ်ယ့ၣ်ၡူးခရံာ်တၢ်သိၣ်လိသီလိ, ဒီးနပိာ်ထီၣ်က့ၤ ကျဲလၢကစၢ်ယွၤအကျဲ, ဒီးဆဲးလဲၤတၢ်, ဒီးဒိၣ်ထီၣ်အါထီၣ်ကွ့ၢ်ကွ့ၢ် လၢနီၢ်သးတပၤ, လၢတၢ်လဲၤတၢ်ဒီး တၢ်ဖဲနစးထီၣ်ဟဲက့ၤနုာ်ခါန့ၣ်န့ၣ် နကဲပှၤလၢအိၣ်ဖျဲၣ်ထီၣ်သီဒံးလီၤခါန့ၣ်န့ၣ် နအီၣ်ငဲဒံးလီၤ. ကစၢ်ယွၤတဘၣ်သးလၢ အဖိလံၤကိးဂၤဒဲးန့ၣ်န့ၣ် အိၣ်အီၣ်ငဲဖဲန့ၣ်ဘဲဘဲဧါ, မ့ၢ်အိၣ်အီၣ်ငဲဖဲန့ၣ်ဘဲဘဲလၢ တၢ်ဘၢၣ်စၢၤမုၣ်ကီၤလံၢ်ဒဲဝ့ၢ်ဒဲဝီၤမဲာ်သၣ် လၢကလံၤကျါလၢဒုး က့ၤလီၤဃံၤဒၣ်အံၤသ့ၣ်, အဃိန့ၣ် ပၢ်ကစၢ်ယွၤဘၣ်သးလၢအဖိလံၤကိးဂၤဒဲးကဒိၣ်ထီၣ်လၢနီၢ်သးတပၤန့ၣ်န့ၣ် ဒိၣ်ထီၣ်ဂံၢ်ဆူၣ်ထီၣ်ဘါဆူၣ်ထီၣ်ဒိၣ်တုာ်ခိၣ်ပှဲၤထီၣ် တုၤလၢ အန့ၣ်လၢတုၤလၢပတီၢ်ဒီးတပတီၢ်လၢ ကစၢ်ယွၤသူ ကစၢ်ယွၤသူအီၤသ့အီၤဒီး လၢဒ်သိးလၢ ကစၢ်ယွၤဘီမုၢ်ကလဲၤထီၣ်လၢဟီၣ်ခိၣ်ချၢအံၤ အဃိန့ၣ် ဖဲလံာ်လူၤကၣ်ခိၣ် 4 ဆၢဖိ 18 တုၤလၢ 19, လူၤကၣ် 4:18 တုၤလၢ 19 န့ၣ် ကစၢ်ယ့ၣ်ၡူးခရံာ်တဲဒၣ်က့ၤ ကစၢ်အသးအိၣ်ဝဲလၢယလိၤလီၤ. အဂ့ၢ်ဒ်အံၤ, အဝဲဒၣ်ဃုထၢလံယၤဒ်သိးယကစံၣ်တဲၤတဲလီၤတၢ်သးခုအကစီၣ် လၢပှၤဖှီၣ်ဖိယာ်ဖိန့ၣ်လီၤ. အဝဲဒၣ်ဆှၢလီၤယၤဒ်သိးယကဒုးဟူထီၣ်သါလီၤ တၢ်ထူၣ်ဖျဲးလၢပှၤဘၣ်တၢ်ဖီၣ်န့ၢ်အီၤတဖၣ်အဂီၢ်, ဒီးတၢ်ဒုးထံၣ်ထီၣ်က့ၤတၢ်လၢပှၤမဲာ်တထံၣ်တၢ်တဖၣ်အဂီၢ်, ဒ်သိးယကဒုးထူၣ်ဖျဲးထီၣ်ကွံာ်ပှၤလၢအဘၣ်တၢ်မၤနၢၤမၤဃၣ်အီၤတဖၣ်, ဒီးဒ်သိးယကဘိးဘၣ်သ့ၣ်ညါဘၣ်ဃးနံၣ်တနံၣ်ဖဲ ကစၢ်ကအုၣ်က့ၤခီၣ်က့ၤ အပှၤဂီၢ်မုၢ်န့ၣ်လီၤ. ကစၢ်ယ့ၣ်ၡူးခရံာ်တဲဒၣ် ယဟဲလၢ ဟဲတဲသးခုကစီၣ် ဘျီဒုးပိာ်ထွဲအခံဒီးမတၤလဲၣ်, ဒုးထူၣ်ဖျဲး ပှၤလၢဘၣ်တၢ်ဖီၣ်န့ၢ်အီၤ ပှၤလၢဘၣ်တၢ်စၢဃာ်န့ၢ်အီၤ, ဘၣ်မနုၤအဃိလဲၣ်, ပှၤဟီၣ်ခိၣ်ဖိန့ၣ် အတသ့ၣ်ညါလီၤသးဘၣ်ဒီဒူၣ်အိၣ်လၢမုၣ်ကီၤလံၢ်တၢ်စၢဃာ်အပူၤ, န့ၣ် ဒ်သိး ဖဲအဒိ ဖဲလံာ်ယိၤဟၣ်ခိၣ် 8 ဆၢဖိ 36 န့ၣ်နီၤ ယကဖးလီၤညီခဲအံၤ, ယိၤဟၣ်ခိၣ် 8:36 န့ၣ်, မၤသးဒ်န့ၣ်ဒီး ဖိခွါမ့ၢ်မၤထူၣ်ဖျဲးသုဒီး သုကထူၣ်ဖျဲးနီၢ်နီၢ်လီၤ. ကစၢ်ယ့ၣ်ၡူးခရံာ်မ့ၢ်မၤထူၣ်ဖျဲးသုန့ၣ် သုထူၣ်ဖျဲးနီၢ်နီၢ်လီၤ. ပတဲဒိလၢနတၢ်အိၣ်ဖှိၣ်ပူၤခဲအံၤ တၢ်ထူၣ်ဖျဲးမ့ၢ်တအိၣ်ဒံးဘၣ်န့ၣ် အခီပညီ ပကးလံၣ်အီၣ် လံာ်စီဆှံတဆၢအတမ့ၢ်တတီဘၣ်. နီၢ်ကီၢ်ဒၣ်မ့ၢ်အတီ, နဲလီၤသိးပကးလံၣ်အီၣ်လီၤပသး. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် ဒီပုၢ်ဝဲၢ် ခရံာ်ဟံၣ်ဖိဃီဖိ ကစၢ်ယ့ၣ်ၡူးခရံာ်အသုးမုၢ်ဂီၢ်မုၢ်လၢတၢ်လီၢ်ကိးတီၤဒဲး လၢဟီၣ်ခိၣ်ချၢအံၤ, သုအိၣ်တၢ်လီၢ်ဖဲလဲၣ်ဖဲလဲၣ်, ပအိၣ်ဖဲပကဲကစၢ်ယ့ၣ်ၡူးခရံာ်အခၢၣ်စးအဃိန့ၣ် ပဘၣ်ကဲထီၣ်တၢ်မၤစၢၤ, ပဘၣ်ကွၢ်ထီၣ်တၢ်လၢပအိၣ်. အဃိန့ၣ် တၢ်မုၣ်ကီၤလံၢ်တၢ်စၢဃာ်အိၣ်မတၤလဲၣ်. ကစၢ်ယွၤတဘၣ်သးလၢပှၤဟီၣ်ခိၣ်ဖိနီတဂၤအိၣ်လၢမုၣ်ကီၤလံၢ်ဘီမုၢ်တၢ်စၢဃာ်ဘၣ်. ဟဲက့ၤအိၣ်လၢကစၢ်ယွၤဘီမုၢ်အပူၤ, ဟဲက့ၤကဲထီၣ်အံၤကစၢ်ယွၤအဖိ ခီဖျိတူၢ်လိာ်ကစၢ်ယ့ၣ်ၡူးခရံာ် ထူၣ်ဖျဲးထီၣ်လၢမုၣ်ကီၤလံၢ်တၢ်စၢဃာ်. ဘၣ်ဆၣ်ဒီးနမ့ၢ်ထံၣ်တၢ်စၢဃာ်အိၣ်ဒံးဖဲအဒိ လၢနတၢ်အိၣ်ဖှိၣ်အပူၤ ပှၤ တၢ်စၢဃာ်လၢကသံၣ်မူၤဘှီး, တနီၤန့ၣ်န့ၣ် အဲၣ်ဒိးပတုာ်သူ နာ်က့ပတုာ်တန့ၢ်ဘၣ်, ဘၣ်မၤယဲလဲၣ်. ပှၤကါန့ၣ်မ့ၢ်အိၣ်ဘၣ်ဖုး ပှၤ မဲာ်ချံတထံၣ်တၢ်ဘၣ်, ပှၤတနီၤဃံကၢ် ခီၣ်ကၢ်ကွဲကၢ်နီၤ ဟးတသ့ဘၣ်, ဘၣ်ဘျိၣ်လီၤနီၤ လၢအိၣ်ဖျဲၣ်ထီၣ်, ပှၤတနီၤ နၢ်တအၢ ပှၤတနီၤကတိၤတၢ်တသ့ဘၣ်, ပှၤတနီၤသွံၣ်လီၤ လၢအနံၣ်အနံၣ်, ပှၤတနီၤခီၣ်လ့ခိၣ်ဆါနံၣ်လၢအဆံလံ, တၢ်ဆူးတၢ်ဆါ တၢ်မနုၤမနုၤဒ်န့ၣ် အဟဲလၢမုၣ်ကီၤလံၢ်လဲၤလဲၤလီၤ. အဟဲလၢမုၣ်ကီၤလံၢ်လဲၤလဲၤလီၤ. တၢ်ဒ်န့ၣ်အကဲဝဲဒၣ် တၢ်စၢဃာ်, ကစၢ်ယ့ၣ်ၡူးခရံာ်ဘၣ်သးဝဲဒၣ်လၢ ပကလဲၤမၤထူၣ်ဖျဲးထီၣ်, ဘၣ်မနုၤအဃိလဲၣ်, ဖဲဒၣ်ဖိခွါ ဖ မၤသးဒ်န့ၣ်ဒီး ဖိခွါမ့ၢ်မၤထူၣ်ဖျဲးသုဒီး သုကထူၣ်ဖျဲးနီၢ်နီၢ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်မ့ၢ်မၤထူၣ်ဖျဲးသု, you will be free indeed. If the Son sets you free, you will be free indeed. သုမ့ၢ်ထံၣ်ဝဲဒၣ် တၢ်အိၣ်သးကဲမ့ၢ်အိၣ်ဒံးလၢသုတၢ်အိၣ်ဖှိၣ်အပူၤန့ၣ်, ယဘၣ်လၢ စးထီၣ်ထံၣ်လိာ်သး, စးထီၣ်ထံၣ်လိာ်သးတနွံတဘျီ, ဘျီဒီး ကးကတၢၢ်တနွံတဘျီ exercise ဝဲဒၣ် ကစၢ်ယ့ၣ်ၡူးခရံာ် authority တၢ်စိတၢ်ကမီၤလၢကစၢ်ယ့ၣ်ၡူးခရံာ်ဟ့ၣ်လီၤပှၤ လၢပကဘၣ် ခီပညီပဘၣ်ပာ်ဖျါလီၤကစၢ်ယ့ၣ်ၡူးခရံာ်တၢ်မၤနၢၤလီၤ. ဖဲကစၢ်ယ့ၣ်ၡူးခရံာ်တဲဒၣ် it is finished တၢ်ခဲလၢာ်ဝံၤလံန့ၣ် အခီပညီန့ၣ်န့ၣ် ပၣ်ဃုာ်ဒီးတၢ်ဒိၣ်အံၤလၢာ်ကၠီလံ. အဃိန့ၣ် အိၣ်လီၤ ပဘၣ်ပာ်ဖျါထီၣ်ကစၢ်ယ့ၣ်ၡူးခရံာ်တၢ်မၤနၢၤလၢထူၣ်စုညါအလိၤ, ပဘၣ်လီၣ်ဖျါထီၣ်. အဃိန့ၣ် နကိးနွံဒဲး ဟ့ၣ်အဒိပှၤတဂၤအံၤ ဟးတသ့ဘၣ်, အနံၣ်လၢဆံ, အစုလီၤဘျ့ဧါ မတၤ အခီၣ်လီၤဘျ့, ဒီးစးထီၣ်ထံၣ်လိာ်သး every Saturday ခီပညီ Saturday မ့ၢ်ဂ့ၤ မ့ၢ်ဝဲ Sunday မ့ၢ်ဂ့ၤ ကိးနွံဒဲး တၢ်တနံၤန့ၣ် ဒုးဖှိၣ်တၢ်အီၣ် တၢ်အိၣ်ဖှိၣ် တဲဒိတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ခိၣ်နၢ်ကမံးတံာ် မ့ၢ်တချုးဘၣ်ဘၣ်လဲၤထီၣ်က့ၤလီၤတၢ်ဖံးတၢ်မၤအါအီၤဒီး ဆဲးကျိးသးဒီးတၢ်ထုကဖၣ်မူဒါခိၣ် ဒီးပတဲဒိပိာ်မုၣ်ကရၢကရိ လွံၢ်ဂၤယဲၢ်ဂၤဂ့ၤနီၤ ကွၢ်လၢကအိၣ်နီၤ တၢ်အိၣ်ဖှိၣ်ဒိၣ်ဆံးထဲလဲၣ် ထံၣ်လိာ်သးလၢသရိာ်ပူၤမ့ၢ်လၢဒၢးပူၤ တၢ်တနံၤန့ၣ် ဘျီဒုးဒုးတၢ်အီၣ်ကိးဂၤဒဲး တၢ်တနံၤန့ၣ် ဃုာ်ဒီးပှၤတဂၤန့ၣ် ဘျီဒုးဒီး အဝဲဒၣ် မၤ deliverance မ့မ့ၢ်ဒီး စံးထီၣ်ပတြၢၤကစၢ်ယွၤ ဘါထုကဖၣ် ဘါထုကဖၣ် သူကစၢ်ယ့ၣ်ၡူးခရံာ်အမံၤနီၤ အဝဲဒၣ်ခါလီၤကလုၢ် လၢကစၢ်ယ့ၣ်ၡူးခရံာ်တဲဒၣ် အန့ၣ်န့ၣ် သူဝဲဒၣ်သးမံၤ ထဲလီၤကစၢ်ယ့ၣ်ၡူးခရံာ်အမံၤန့ၣ်န့ၣ် တၢ်အိၣ်လၢအဖီလာ်လၢကၠီလံ ပၣ်ဃုာ်ဒီးတၢ်ဆူးတၢ်ဆါ ဒုၣ်ဒါမတၤခဲလၢာ်အိၣ်လၢအဖီလာ် ဒီးနမၤ အန့ၣ်ဟ့ၣ်အဒိ ဟ့ၣ်နၤအဒိ အဝဲဒၣ် တၢ်တနွံမ့ၢ်တဂဲၤဆၢထၢၣ်ဟးဒံးဘၣ် နဘၣ်ပတုာ်ဧါ နတဘၣ်ပတုာ်ဘၣ် မၤဒီးတနွံဒီး မၤဒီးန့ၣ် မ့ၢ်ဆၢထၢၣ်ဟးဒံးဘၣ် မၤတနွံဧါဒီး တဘျီတခီၣ်ကစၢ်ယွၤမၤကွၢ်ပတၢ်နာ်ယံၤ ကစၢ်ယ့ၣ်ၡူးခရံာ်န့ၣ် ဟ့ၣ်ဝဲတၢ်မၤနၢၤဝံၤလံ နာ်က့ ပကလဲၤဟံးကဒါအီၤဒုန့ၣ် သီးခွဲးမ့ၢ်ဒၣ်တၢ်နာ် မၤတထံၣ်လိာ်သး ကိးနွံဒဲးဒုးတၢ်အီၣ်ဘါထုကဖၣ် ကိးနွံဒဲးဒုးတၢ်အီၣ်ဘါထုကဖၣ် စံးထီၣ်ပတြၢၤကစၢ်ယွၤ ဒီး မုၣ်ကီၤလံၢ်လၢမၤတံာ်တာ်လၢပှၤဂၤန့ၣ်အပူၤ မ့ၢ်လီၣ်ဖျါထီၣ်သး ဖဲနစံးထီၣ်ပတြၢၤကစၢ်ယွၤ ဆၢကတီၢ်ဧါနီၤ ကစၢ်ယွၤ presence ကစၢ်ယွၤလၤကပီၤ အိၣ်ဆူၣ်မး အဝဲအိၣ်ခူသူၣ်တဘၢဘၣ်နီၤ အဝဲ အကလုၢ်မ့ၢ်ဟဲဖျိးထီၣ်မတၤကန့ၣ် အိၣ်ဖဲကစၢ်ယ့ၣ်ၡူးခရံာ်အဆိဧါ တၢ်အဲၣ်န့ၣ် အဝဲဒၣ်မ့ၢ်အိၣ်အီၤဒီး နခါလီၤကလုၢ် နဟ့ၣ်လီၤကလုၢ်လၢကစၢ်ယ့ၣ်ၡူးခရံာ်အမံၤ မၤတံာ်တာ်ပှၤတဂၤန့ၣ်လၢတဂ့ၤ နမၤကန့ၣ် သ့နီၤ ပှၤတမ့ၢ်ထဲ ဘျီဒုး နမၤ နီၤ တဆၢထၢၣ်ဟးဒံးဘၣ် နမၤတဆၢထၢၣ်ဟးဒံးဘၣ် နဘၣ်မၤတထံၣ် မၤကိးနွံဒဲး ကွၢ်လၢကတံာ်တာ် အတံာ်တာ်တနွံဂ့ၤ အတံာ်တာ် 3 လါဂ့ၤ အတံာ်တာ် 2 နံၣ်ဂ့ၤ အတံာ်တာ် 5 နံၣ်ဂ့ၤ အတံာ်တာ် 15 နံၣ်ဂ့ၤ နတဘၣ်ပတုာ်ဘၣ် နမၤကိးနွံဒဲး ကိးနွံဒဲး တုၤလၢပှၤန့ၣ် ဂဲၤဆၢထၢၣ်ဟးတစု တမံၤဃီလီၤ ဒ်သိးပှၤနၢ်တအၢဝဲမဲာ်တထံၣ်တၢ်ဘၣ် ပှၤသူကသံၣ် လီၤဆီဒၣ်ပှၤသူကသံၣ်မူးဘှီးန့ၣ် နီၣ်ဂံၢ်တၢန့ၣ် အကဘၣ်ထံၣ်လီၤဆိအသးလၢ သးမၤစၢၤလီၤသးကစၢ်သးတသ့ဘၣ် သးလိၣ်တၢ်မၤစၢၤ အမ့ၢ်ထံၣ်လီၤဆိအသးကန့ၣ်ဘၣ် ကန့ၣ်ဘၣ်လၢခံပတီၢ်တပတီၢ်န့ၣ် အတဟဲဘၣ်. နပှၤတဂၤလၢမ့ၢ်ထံၣ်လိာ်သးလၢ တၢ်တခါအံၤဒုး ယအဲၣ်ဒိးထူၣ်ဖျဲးထီၣ် ယလိၣ်တၢ်မၤစၢၤ ယမၤစၢၤလီၤယသးတသ့ဘၣ် ယသ့ၣ်ညါအံၤ ကစၢ်ယွၤတအဲၣ်ဒိးမၢယအိၣ်မူကကါအံၤဘၣ် နဒၣ်ယပတုာ်တန့ၢ် နယလိၣ်တၢ်မၤစၢၤ မ့ၢ်ထံၣ်လိာ်သးယါဘျီန့ၣ် အဝဲဟဲလီၤ အဝဲဟဲ ဘျီဒုးန့ၣ် ဒုးတၢ်အီၣ် လၢဒုး အဝဲဒၣ်ဘါထုကဖၣ် ဒ်သိးယတဲမုၢ်ကန့ၣ် မ့မ့ၢ်ဒ်သိး ဟ့ၣ်အဒိ မိၢ်ပၢ်တနီၤဘၣ်သ့ၣ်အဖိ န့ၣ် ဟးဒီးသမူသကိး ဟးလၢကျဲကပိာ်ကပၤ တဟဲက့ၤလၢဒၢးလၢၤ, လီၤမၢ် 5 နံၣ် 6 နံၣ် 7 နံၣ်လံ, ဒီး လဲၤတဲဒၣ်ဒီး နၢ်ပံနၢ်တပၢၢ်လၢ တၢ်အဲၣ်ကၢ်န့ၣ် ကဲထီၣ်သးမ့ၢ်အိၣ်ဟီဒီး အန့ၣ်ခါနကလဲၤကိး ပှၤဖိသၣ်န့ၣ် အတဟူလၢၤဘၣ်. နာ်က့လၢမိၢ်ပၢ်တဂၤန့ၣ် ဟဲ ဟဲကိးနွံဒဲး ဟဲဖှိၣ်ဖဲ တၢ်အိၣ်ဖှိၣ် ဖဲကရူၢ်ဖဲန့ၣ် ဘျီဒုး စးထီၣ်မၤတၢ်ဒုၣ်တၢ်အီၣ် ဘျီဒုးဘါထုကဖၣ် တနွံတဟဲက့ၤဒံးဘၣ် ခံနွံတဟဲက့ၤဒံးဘၣ် မၤတဒံး အတံာ်တာ် 5 လါဂ့ၤ 6 လါဂ့ၤ မၤကိးနွံဒဲး မၤ အတံာ်တာ်လၢအနံၣ်နံၣ်ဂ့ၤ မၤ မၤတုၤလၢဖိန့ၣ် ဟဲက့ၤတစု ယဟ့ၣ်ဟ့ၣ်ဘါလၢအဝဲဒၣ် ခရံာ်တၢ်အိၣ်ဖှိၣ်တၢ်လီၢ်ကိးတီၤဒဲးန့ၣ် စးထီၣ် မၤ ခီပညီမၤ သိၣ်သးအိၣ်လီၤသး compassion ထံၣ်ဝဲဒၣ်လၢတၢ်ခဲအံၤရ့ဒိၣ် ပဘၣ်ဟူးထီၣ် ပဘၣ်မၤစၢၤလိာ်သး ပအိၣ်တပူၤဃီဒ်သိးလၢ ပကဘၣ်မၤစၢၤလိာ်သး တကးဒံးဘၣ်န့ၣ် ပဘၣ်ကဲထီၣ်တၢ်မၤစၢၤလၢပှၤလၢတၢ်ချၢ, ပှၤလၢတၢ်ချၢထံၣ်ဘျီဒုန့ၣ်န့ၣ် အဝဲန့ၣ်အဲၣ်ဒိး အဝဲသ့ၣ်န့ၣ် အဲၣ်ဒိးဟဲနုာ်လီၤအိၣ်ဝဲလၢကစၢ်ယွၤဘီမုၢ်အပူၤ အဲၣ်ဒိးဟဲကဲကစၢ်ယွၤအဖိယံၤ, တဘၣ်သးလၢမုၣ်ကီၤလံၢ်စၢဃာ်အီၤစ့ၢ်ကီး စ့ၢ်ကီးဘၣ်. ကစၢ်ယ့ၣ်ၡူးခရံာ်မၤထူၣ်ဖျဲးနၤ မၤထူၣ်ဖျဲးနၤနီၢ်ကီၢ်ကီၢ်လီၤ. တမ့ၢ်ထဲတၢ်ဆူးတၢ်ဆါဘၣ်, တၢ်ဖှီၣ်တၢ်ယာ်, တၢ်အိၣ်မူလၢတၢ်အီၣ်ကုးအီပှဲၤ, အဝဲမၤနၤ အဝဲမၤထူၣ်ဖျဲးနၤသ့နီၢ်ကီၢ်ကီၢ်လီၤ. ဘၣ်ဆၣ်ဒီးနကဘၣ်ပာ်တီၢ်ဝဲဒၣ်နကျဲဂၤန့ၣ် နတၢ်အိၣ်မူလၢပူၤကွံာ်တၢ်န့ၣ် ဒီးနဘၣ်စးထီၣ်ဟဲက့ၤဃုက့ၤကစၢ်ယွၤအကျဲ, ဃုကစၢ်ယွၤတၢ်မ့ၢ်တၢ်တီအိၣ်မတၤလဲၣ်, ဃုဆိ လူၤဆိ မၤဆိ ပာ်လုၢ်ပာ်ပှ့ၤဆိလၢကစၢ်ယွၤအကျဲ ကစၢ်ယွၤတၢ်မ့ၢ်တၢ်တီ, အန့ၣ်လၢန့ၣ် အကဟဲတဆီတဆီ နီၤ. အဃိန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သး ကဲန့ၣ် နီၤ ပဘၣ်စးထီၣ်ကဲထီၣ်တၢ်ကပီၤ ပတဘၣ်ခီပညီမၤ ခီပညီမၤကၢၣ်ခုကၢၣ်ခု မၤကဲကဲ တမၤကဲကဲ တမ့ၢ်ကန့ၣ်လၢၤဘၣ်. နီၤ တၢ်ဆၢကတီၢ် တၢ်ဆၢကတီၢ်တၢ်ဘၣ်ဖးယံာ်လံ, နီၤ ပဘၣ်မၤဖးယံာ်လံအဃိန့ၣ် စးထီၣ်မၤ ဒ်သိးလၢပဒၢးဖဲနာ်က့ ပထံၣ်လိာ်သးဖဲတနွံတဘျီက့ နီၤ ဖဲ Saturday ဟါလီၤခီ ဟါလီၤခီ, နီၤ အန့ၣ် ပှၤမ့ၢ်အဲၣ်ဒိး ပှၤမ့ၢ်လိၣ်တၢ်ထူၣ်ဖျဲးနာ်က့ ဟဲဖဲသ့, နီၤ ပမၤတမံၤဃီသ့ ပကဒုး နတၢ်ကီတၢ်ခဲအိၣ်မတၤလဲၣ် နတၢ်ဆူးတၢ်ဆါအိၣ်မတၤလဲၣ်, နီၤ နနၢ်တအၢဧါ နမဲာ်ချံတထံၣ်တၢ်ဘၣ် ဟီ နဟးတသ့ဘၣ်မ့ၢ်ဂ့ၤဧါ, နီၤ အဝဲဒၣ် နတၢ်ဆူးတၢ်ဆါတမံၤမံၤ, နီၤ တၢ်လၢနဘၣ်ကွၢ်ဆၢၣ်မဲာ်တမံၤမံၤ, ဟံၣ်ဖိဃီဖိတၢ်ဂ့ၢ်ကီတမံၤမံၤ နီၤ နဖိဧါ နဝၤတၢ်ဂ့ၢ်ကီဧါမတၤ, နီၤ ဘၣ်ဆၣ်ဒီးနနီၢ်ကစၢ်န့ၣ် နဘၣ်စးထီၣ်ဂဲၤ မံသပ့ၤလဲၣ်ဂဲၤဆၢထၢၣ် နလိၣ်တၢ်မၤစၢၤနီၢ်ကီၢ်ကီၢ် နလိၣ်ကစၢ်ယွၤတၢ်မၤစၢၤနီၢ်ကီၢ်ကီၢ် နဘၣ်ဆီၣ်လီၤနသး, နီၤ ဖဲနဟဲလီၤတုၤဖဲအံၤန့ၣ် နပာ်ဖျါထီၣ်တၢ်ဆီၣ်လီၤသး လၢကစၢ်ယွၤ တမ့ၢ်ပှၤဘၣ် လၢကစၢ်ယွၤ, နီၤ ဒီးကစၢ်ယွၤန့ၣ် အဝဲမၤသကိးအါဒီးပှၤဆီၣ်လီၤသးနီၤ မ့မ့ၢ်ပှၤပာ်ထီၣ်ထီသးလၢ ပှၤပာ်ထီၣ်သးခီပညီဒီး သးလိၣ်ဘၣ်ကစၢ်ယွၤဒံးဘၣ် သးအိၣ်ဆိယဲၢ်အံၤသ့လီၤ. သးလိၣ်ဘၣ်ကစၢ်ယွၤတၢ်မၤစၢၤဒံးဘၣ် အန့ၣ်ပာ်လၢပှၤပာ်ထီၣ်ထီသးအကျါစ့ၢ်ကီးလံ နီၤ လဲၤလၢကစၢ်ဒၣ်ဝဲသ့လီၤန့ၣ် ပှၤပာ်ထီၣ်ထီသးန့ၣ် ကစၢ်ယွၤမၤသကိးလၢဒီးကီၢ် ကစၢ်ယွၤမၤသကိးလၢဒီးကီၢ်ဘၣ် ကစၢ်ယွၤတမၤသကိးလၢဒီးကၢ်အံၤ မ့ၢ်ဘၣ်တဲ အဝဲ အန့ၣ်န့ၣ် ကစၢ်ယွၤထီဒါနီၢ်ဆိပှၤပာ်ထီၣ်ထီသးနီၤ. အဃိန့ၣ်သု တနွံဘျီ မ့ၢ်ဘၣ်တနွံဘျီသုဟဲလီၤဖဲန့ၣ်သ့ နီၤ ပကဒုးတၢ်အီၣ် ဒုးတၢ်အီၣ်ဃုာ်ဒီးသု ကိးနွံဒဲး နီၤ အဝဲဒၣ်ဘၣ်မနုၤအဃိလဲၣ် ပအိၣ်ဖဲအံၤ ပကဲကစၢ်ယ့ၣ်ၡူးခရံာ်အခၢၣ်စးစ့ၢ်ကီး နီၤ ဖဲဟီၣ်ကဝီၤဖဲပလီၢ်ဝဲ ပကဲကစၢ်ယ့ၣ်ၡူးခရံာ်အခၢၣ်စးဖဲအံၤဒီး ပအဲၣ်ဒိးလီၣ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အဘီအမုၢ်, လီၣ်ဖျါထီၣ်ကစၢ်ယွၤအဘီအမုၢ်လၢဟီၣ်ခိၣ်ချၢအံၤ, ပအဲၣ်ဒိးမၤဒ်ကစၢ်ယ့ၣ်ၡူးခရံာ်မၢလီၤပှၤအသိး, အဃိန့ၣ် ပအဲၣ်ဘၣ်သု, ပသးအိၣ်သု, ဒီးသုတၢ်ဂ့ၢ်ကီမ့ၢ်အိၣ် သုဆဲးကျိးဝဲသ့စ့ၢ်ကီးလီၤ. ဘၣ်ဆၣ်ဒီး ဆဲးကျိး မ့မ့ၢ်အဝဲဒၣ်သုတၢ်အိၣ်ဖှိၣ် ဆဲးကျိး ယဟ့ၣ်ဘၣ်လၢဆဲးကျိး လၢသုတၢ်အိၣ်ဖှိၣ်န့ၣ် ကဂ့ၤဒိၣ်နီၤ လၢ သုတၢ်အိၣ်ဖှိၣ် အဝဲဒၣ်တၢ်ဘၣ်မနုၤဃိလဲၣ် ကစၢ်ယွၤဘီမုၢ်န့ၣ် အသုးမုၢ်ဂီၢ်မုၢ်န့ၣ်အိၣ်ဒီး အဟီၣ်ကဝီၤအလီၢ်အကျဲလီၢ်ကျဲဒၣ်ဝဲနီၤ ယဲယမ့ၢ်လဲၤတုၤလၢ ခရံာ်တၢ်အိၣ်ဖှိၣ်တတီၤတတီၤတတီၤအံၤ denomination တခါခါအံၤန့ၣ် အဝဲဒၣ်ယပာ်လုၢ်ပာ်ပှ့ၤတၢ်လီၢ်ကိးတီၤဒဲးနီၤ အဝဲဒၣ်လဲၤတုၤလၢ ပှၤတၢ်လီၢ်တီၤလံလၢန့ၣ် ပဘၣ်သ့ၣ်ညါပာ်ကဲစ့ၢ်ကီး ယူးယီၣ်ပာ်ကဲစ့ၢ်ကီး ကစၢ်ယွၤအခ့အပှၤလၢဟီၣ်ကဝီၤတၢ်လီၢ်ဖဲဖဲ ပတဘၣ်ကတိၤနၢ်စံၣ်နၢ်ကၠီဘၣ်. ဘၣ်သ့ၣ်သ့ၣ်တၢ်လီၤဆီလိာ်သးကအိၣ် တကဲတမှဲၤနာ်က့ဟီဒီး ခီဖျိလၢနလဲၤနုာ်လီၤလၢ ပှၤ အဝဲဒၣ်သုးက့အလီၢ်လံ, ကစၢ်ယွၤဆီလီၤစ့ၢ်ကီးဒီးသုးက့ခိၣ်နၢ်မတၤမတၤဖဲန့ၣ်, နဲဟီဒုးနအိၣ်ဟီၣ်ကဝီၤလၢတတီၤ, ပဘၣ်ရ့လိာ်သး ပဘၣ်လဲၤဟးအိၣ်သကိးလိာ်သး, အဃိန့ၣ်လၢနၤလၢဟီၣ်ကဝီၤ ယၤလၢဟီၣ်ကဝီၤဒၣ်ဝဲ, ဒီး ယဟ့ၣ်ဂံၢ်ဟ့ၣ်ဘါလိာ်သးလၢစးထီၣ်အဝဲဒၣ် မၤဂ့ၤ, စးထီၣ် exercise တၢ်လၢကစၢ်ယ့ၣ်ၡူးခရံာ်မၢလီၤပှၤ, ကစၢ်ယ့ၣ်ၡူးခရံာ်ဘၣ်သးဝဲဒၣ်လၢ ပတဘၣ် ခီပညီ မုၣ်ကီၤလံၢ်န့ၣ်န့ၣ် အဘီမုၢ်န့ၣ် စၢဃာ်ဝဲတန့ၢ်လၢၤဘၣ်, ကစၢ်ယ့ၣ်ၡူးခရံာ် မၤန့ၢ်ပှၤဝံၤလၢာ်ကၠီလံ, အိၣ်လီၤလၢပဘၣ်အန့ၣ် ဃၣ်အံၤပသး သ့ၣ်ညါလီၤသး realize လီၤပသးလၢ ပလိၣ်ဝဲဒၣ်ကစၢ်ယွၤတၢ်မၤစၢၤ နီၢ်ကီၢ်ကီၢ်လီၤ. ဃၣ်အံၤသးဃုအံၤကစၢ်ယွၤအကျဲ, ဟဲဃုအံၤကစၢ်ယွၤအထံၣ်, ဃုဝဲဒၣ် ကစၢ်ယွၤအခ့အပှၤလၢ လဲၤဆိတၢ်လၢနမဲာ်ညါ မ့တမ့ၢ်အ level လၢနမဲာ်ညါ, တၢ်နာ်ဆူၣ်ဒိၣ်န့ၢ်နၤ, ဒီးနကွၢ်လီၤတၢ်လၢအအိၣ်သ့စ့ၢ်ကီးလၢ ကမၤသကိးတၢ်ဒီးနၤ ဒီးကမၤစၢၤနၤ ဒီးကဟ့ၣ်ကူၣ်ဟ့ၣ်ဖးနၤ ကဲလဲၣ်ဒီး ကဘါထုကဖၣ်သကိးတၢ်ဒီးနၤ ဒီးကဒုၣ်တၢ်အီၣ်ဒီးနၤ, အဃိန့ၣ် တၢ်ကစီၣ်တနံၤညါအံၤန့ၣ် အဝဲ ဖိခွါမ့ၢ်မၤထူၣ်ဖျဲးသုဒီး သုကထူၣ်ဖျဲးနီၢ်နီၢ်လီၤ. ထူၣ်ဖျဲးဖဲဖဲန့ၣ် တမ့ၢ်ထဲထူၣ်ဖျဲးလၢထဲလီၤလၢရၤတခါဘၣ်, ထူၣ်ဖျဲးဃုာ်ဒီး တၢ်စၢဃာ်လၢပယဲၢ်ထီၣ်မုၢ်ကတနီၤဒ်အံၤ, ထူၣ်ဖျဲးခဲလၢာ်လီၤ. ဖိခွါမၤထူၣ်ဖျဲးသုဒီး သုကထူၣ်ဖျဲးလီၤ. ဒီးအန့ၣ်န့ၣ် တၢ်ဝဲန့ၣ်မ့ၢ်တၢ်မ့ၢ်တၢ်တီလီၤ. ဒီးနၤနၤယၤအိၣ်လၢပမူဒါ စုပူၤလၢပကဘၣ်ဒုးဟူထီၣ်သါလီၤ, တမ့ၢ်ထဲကတိၤ ဟူထီၣ်သါလီၤလၢကတိၤတခါဘၣ်, နလီၣ်ဖျါထီၣ်ဃုာ်လၢတၢ်ဟူးတၢ်ဂဲၤလၢပတဲမုၢ်ကန့ၣ်, တၢ်ထူၣ်ဖျဲးပထံၣ်နီၢ်ကီၢ်ကီၢ်လၢပမဲာ်, ကန့ၣ် အိၣ်လၢနၤနၤယၤမူဒါစုပူၤစ့ၢ်ကီး, တနံၤညါအံၤယကတဲဘၣ်ပှဲၤအံၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်ဒီး မ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.